မ်ခရံာ်အိၣ်ဖျဲၣ်ဒီး နံၣ်ထီၣ်သီ ကဟဲစိာ်န့ၢ်ယပှၤကလုာ် ကီၢ်သူလ့ၤအထံဖိကီၢ်ဖိဒီးကမျၢၢ်လၢကီၢ်ပူၤကီၢ်ချၢ ကဟဲစိာ်န့ၢ်သုတၢ်အိၣ်ဆူၣ်အိၣ်ချ့ ဒီးတၢ်ဂံၢ်တၢ်ဘါ, ဒီးတၢ်မၤန့ၢ်အီၣ်ကဲ ဒီးတၢ်အီၣ်ကုၢ်အီပှဲၤ, ဒီးတၢ်အိၣ်က့ၤအိၣ်ခိးန့ၣ် မ့ၢ်သုးခိၣ်သးကညီၤဖိအတၢ်ဆၢဂ့ၤဆၢဝါဘၣ်သုန့ၣ်လီၤ. ဒီးတဂီၤညါအံၤန့ၣ်နီၤ ဒီးတဟါညါတၢ်ကစီၣ်လၢ ယကဒုးသ့ၣ်ညါလီၤသုခီန့ၣ် ဘၣ်ထွဲ ပှၤဟဲစးကွၢ်ယၤသုးက့လွံၢ် တၢ်အိၣ်သးမၤသးဒ်လဲၣ် မ့ၢ်လီၤ. ယဲခီန့ၣ် ယဘၣ်ထွဲဒီးသုးက့လွံၢ် အဃိဒီး ပှၤဟဲစးကွၢ်ယၤထီဘိလီၤ. သုးက့လွံၢ်အတၢ်အိၣ်သးဒ်လဲၣ်, သုးက့လွံၢ်အတၢ်အိၣ်သးန့ၣ် မ့ၢ်ဆူၣ်ထီၣ်မးကိၢ်ထီၣ်လဲၣ်, စၢ်ထီၣ်လဲၣ်. သုးက့လွံၢ်အတၢ်အိၣ်သးဒ်န့ၣ် ယအဲၣ်ဒိးတဲသုဒ်လီၤ. မ့ၢ်ဘၣ်ထွဲလၢကမူၤသွ့ခီတကပၤ လၢပီချိတကပၤဒီး စံးဘှါယ့ၢ်ဂုၤထီၣ်ပသီတၢ်လီၤ. လၢအပူၤကွံာ်န့ၣ် ဘဲးဖိန့ၣ်နီၤ, မ့ၢ်ဟးဒီးတခိၣ်တခိၣ်န့ၣ် ပယီၤဘၣ်ဂၤအစ့အထွဲလီၤ. ခဲကနံၣ်န့ၣ် ဘဲးဖိန့ၣ် ဟးဒ်သိးဒီး ဖိဝံၣ်လီၤတဲဝဲဒၣ်. အဃိန့ၣ် လၢသုးက့လွံၢ်ဝဲတကပၤန့ၣ် ဘၣ်ဃးလၢ ကမူၤသွ့ခီတကပၤလၢ 30 32 ခီတကပၤဒ်န့ၣ် စံးဘှါယ့ၢ်ဒ်န့ၣ် ဂုၤထီၣ်ပသီထီၣ်လီၤ. မုၢ်ကျိၤဝဲၤကွာ် ကျိၣ်စ့အတၢ်ဟဲနုာ် ဂုၤထီၣ်ပသီထီၣ်လီၤ. သုဝဲသ့ၣ်မၤတၢ်တမံၤဂ့ၤတမံၤဂ့ၤန့ၣ် ကျဲတဘိန့ၣ် ပာ်ဝဲထီဘိလီၤ. ထံဖိကီၢ်ဖိဒီးကမျၢၢ်မ့ၢ်အဲၣ်ဒိးလဲၤတခီန့ၣ် ဘၣ်လဲၤတီလၢကတွံကျိာ်လၢသုဝဲသ့ၣ်အခီၣ်ထံးမဲာ်ညါဒီး ဘၣ်ဘူၣ်ထီၣ်ဘါထီၣ်သုဝဲသ့ၣ်လီၤ. ဘူၣ်ထီၣ်ဘါထီၣ်မး တပျဲဝဲဒံးဘၣ်. တုၤလၢအပာ်ကျဲဒ်န့ၣ် တုၤလၢအတြီဃာ်ကျဲဒ်န့ၣ် သုဘၣ်သ့ၣ်ညါလီၤ. အဃိန့ၣ် အဝဲသ့ၣ်စိာ်ခဲစိာ်ထးလံ. အဃိန့ၣ် မ့ၢ်ဘၣ်ထွဲလၢသုးက့လွံၢ်ဃီတကပၤန့ၣ် တၢ်ဂုၤထီၣ်ပသီထီၣ်ဘၣ်ဃးလၢစံးဘှါယ့ၢ်တကပၤလီၤ. ဒီးယမံၤဆိကမိၣ်ဆိကမိၣ်မး KTLA လၢအက့ၤမၤတံၤမၤသကိးဒီးသုးက့လွံၢ်န့ၣ် ယတၢ်ဆိကမိၣ်တဂၤလီၤ မ်သုတၢ်ဆိကမိၣ်ဒ်လဲၣ်ဒ်ညါ, ဒ်သိးဒီးက့ၤဟံးန့ၢ်ဝဲဒၣ် သုးက့လွံၢ်အတၢ်ဘံၣ်တၢ်ဘၢလၢ မုၢ်ကျိၤဝဲၤကွာ်တကပၤလီၤ. လၢစံးဘှါယ့ၢ်တကပၤလီၤ. နကွၢ်ဒ်သိးဒီး ပကဲဒၣ်ဒိးဝဲခံမလွဲဒီးကျဲန့ၣ်နီၤ, အဝဲန့ၣ် KTLA ဘၣ်ဟံးန့ၢ်ဝဲတၢ်ဘံၣ်တၢ်ဘၢလီၤ. အဃိန့ၣ် မ့မ့ၢ်လၢ ပှၤလၢအတခးဘၣ်တၢ်ဘၣ်ခီန့ၣ် မ်ကၠိတၢ် ကခဲသ့ၣ်ထးသ့ၣ်ထူသ့ၣ် ထီဘိလီၤ. အဃိန့ၣ် ယမံၤဆိကမိၣ်ဆိကမိၣ် KTLA လၢအက့ၤမၤတံၤမၤသကိးဒီးသုးက့လွံၢ်န့ၣ် ဒ်သိးဒီးက့ၤဟံးန့ၢ်ဝဲဒၣ်သုးက့လွံၢ် အတၢ်ဘံၣ်တၢ်ဘၢလီၤ. အဃိန့ၣ် မ့ၢ်မုၢ်နံၤခံကတၢၢ် မ့ၢ်ကအီၣ်ဝဲလၢအဃံဂၤ မ့ၢ်ကအီၣ်ဝဲလၢအညၣ်ဒုးတဲတဘၣ်ဘၣ်. အခဲကနံၣ်န့ၣ် သုးက့လွံၢ်ဒုန့ၣ် တၢ်ဂုၤထီၣ်ပသီထီၣ်လၢစံးဘှါယ့ၢ်လီၤ. လၢအပူၤကွံာ်န့ၣ် သုးခိၣ်အဲၣ်ကုက့ၤလီၤဒွဲၣ်အူဝဲဒၣ်ဖိလၢ်မဲအမဲန့ၣ် ဘၣ်ဒိဘၣ်ထံးဝဲတရိးတကးဘၣ်. အခဲန့ၣ် ပှၤဘၣ်ယိၣ်လၢသုးခိၣ်အဲၣ်ကုန့ၣ် ကက့ၤလီၤအဃိန့ၣ်မး ပှၤဘၣ်တကၠီၤဂာ်နၤထီဘိလီၤ. KTLA ဘၣ်ထွဲလၢသုးခိၣ်အဲၣ်ကုတကပၤန့ၣ် မ့ၢ်က့ၤလီၤဒုန့ၣ် ပှၤဘၣ်တကၠီၤဂာ်နၤထီဘိလီၤ. ထဲဒၣ်သုးခိၣ်အဲၣ်ကုက့ၤလီၤလၢညါဒီး ဒွဲၣ်အူဝဲဒၣ်ဖိလၢ်မဲအမဲန့ၣ် ပကတဲဒ်လဲၣ်န့ၣ် ဘၣ်ဒိဒီးစ့တကးဘၣ်. အခဲအံၤန့ၣ်ဒီး ဂုၤထီၣ်ပသီထီၣ်က့ၤဒီးလံ. တရိးနုာ်လီၤက့ၤဒီးလံ, တရိးနုာ်လီၤလၢ ပကတဲလၢသုးက့လွံၢ်ဟီၣ်ကဝီၤန့ၣ် တကးလၢၤဘၣ်. အဃိန့ၣ် သုးက့လွံၢ်ဃီတၢ်အိၣ်သးဃီန့ၣ် မ့ၢ်ဘၣ်ဃးလၢတၢ်ဒုးတၢ်ယၤဃီဒုန့ၣ် တၢ်ဂုၤထီၣ်ပသီထီၣ်တအိၣ်ဘၣ်. မ့ၢ်ဘၣ်ဃးလၢစံးဘှါယ့ၢ်ဃီတကပၤဒု တၢ်ဂုၤထီၣ်ပသီထီၣ်အိၣ်လီၤ. အဃိန့ၣ် ဘၣ်ထွဲလၢကမူၤသွ့ပီချိ ခ့တၢ်ဒီး ဖိလၢ်မဲအမဲသ့ၣ် အဝဲန့ၣ်ပကတဲလၢအန့ၣ်မ့ၢ်ဒၣ်တၢ်ဂုၤထီၣ်ပသီထီၣ်ဝဲဒၣ်လၢ စံးဘှါယ့ၢ်အကျဲလီၤ. အဃိန့ၣ် KTLA လၢ အက့ၤမၤတံၤမၤသကိးဒီး သုးက့လွံၢ်န့ၣ် တယံာ်ဘၣ်လၢကပိာ်ထွဲဒၣ်အခံလီၤ. ကပိာ်ထွဲဒၣ်ဝဲ တၢ်ပကတဲမးလၢ KTLA လၢက့ၤမၤတံၤမၤသကိးဒီးသုးက့လွံၢ်ဒီး တၢ်အံးထွဲကွၢ်ထွဲတလုၢ်တပှဲၤဘၣ် အဖီခိၣ်နီၤ. တၢ်အံးထွဲကွၢ်ထွဲတလုၢ်တပှဲၤအဖီခိၣ်ဒီးမၤတဘၣ်ဘၣ်. ကွၢ်လၢချံလၢအဖီတဘ့ၣ်ဒီးဒၢးလီၤ. ယဲတပာ်တ့ၢ်ပာ်ကမၣ်ဘၣ်. အဃိန့ၣ်ဒီးပကတဲယဲလၢ KTLA လၢအက့ၤမၤတံၤမၤသကိးဒီးသုးက့လွံၢ်န့ၣ် ယဆိကမိၣ်လၢကက့ၤဟံးန့ၢ်ဝဲဒၣ်သုးက့လွံၢ်အတၢ်ဘံၣ်တၢ်ဘၢလၢ မုၢ်ကျိၤဝဲၤကွာ်ဟီတကပၤလီၤ. နကွၢ်ယါလၢမိၢ်ဒီးဟီတကပၤန့ၣ်ကဲန့ၣ် ဒုၣ်ဒါဒီးထီၣ်လူၤက့ၤဝဲဒၣ်ကျဲမုၢ်ဖးသူတဘိန့ၣ်လီၤ. KTLA ကတြီဆှံအီၤဝဲဒၣ် မ့မ့ၢ်လၢမိၢ်ဒီးဟီတကပၤဒီး ပကတဲမးလၢ တြီတဒ်သိးသိးလီၤ. သုးရ့ၣ် 11 တြီတြီ KTLA တြီတြီ မ့ၢ်ဘၣ်ထွဲလၢ ကမိၢ်သွဲကတပၤလၢသုးရ့ၣ် 10 သုးရ့ၣ် 12 ဒ်န့ၣ် တၢ်တြီဆှံတအိၣ်ဘၣ်. လၢအကၢ် လၢအမၤကရၢန့ၣ်မၤလီၤ. ထံဒုနုဒုလီၤ. ထံဖိကီၢ်ဖိဒီးကမျၢၢ်အီၣ်ဘၣ်ထံဒုနုဒု ကဲထီၣ်တၢ်ဆူးတၢ်ဆါ လၢထံကျိ ကမိၢ်သွဲကျိမ့ၢ်ဂ့ၤ ထံကျိလၢအိၣ်လၢ အိၣ်ဒီးဒ့ၣ်သညါန့ၣ် ဒ့ၣ်ဒီးသ့ၣ်ညါသ့ၣ် တအိၣ်နီတဘ့ၣ်လၢၤဘၣ်. အဃိဒီးပှၤဟဲစးကွၢ်ယၤ သုးက့လွံၢ် ယကန့ၣ် ယဘၣ်ထွဲသုးက့လွံၢ် ယသ့ၣ်ညါသုးက့လွံၢ်တၢ်အိၣ်သးဒီး နကအဲၣ်ဒိးသ့ၣ်ညါ အဲၣ်ဒိးဒုးသ့ၣ်ညါဘၣ် ပှၤလၢအဟဲစးကွၢ်ယၤသ့ၣ်တဖၣ် သုးက့လွံၢ်ဒ်သိးဒီး ဃုန့ၢ်တၢ်ကစီၣ်အသိးန့ၣ် တၢ်ဂုၤထီၣ်ပသီထီၣ်လၢမုၢ်ကျိၤဝဲၤကွာ် လၢစံးဘီယဲအကျဲ လၢကျိၣ်စ့အတၢ်ဟဲနုာ်အကျဲလီၤ. လၢကမါပျီတယဲၢ်ဘၣ်န့ၣ် တရူးတဒူၣ်န့ၣ် အဝဲသ့ၣ်ကမၤအီၤ လောင်းကစားပွဲ ကလီၤ. အိၣ်ဒီးအတၢ်တိာ်, မ့ၢ်အတၢ်တိာ်န့ၣ် ကမ့ၢ်အတၢ်ရဲၣ်တၢ်ကျဲၤ မ့ၢ်ခါဆူညါ မ့ၢ်ကကဲထီၣ်တကဲထီၣ်ဒုးသ့ၣ်ညါဘၣ်. အဝဲဘၣ်ထွဲလၢကမါပျီန့ၣ်ကဲ တၢ်ဂုၤထီၣ်ပသီထီၣ်လၢဒၣ် စံးဘီယဲကျဲလီၤ. တုၤလၢ KTLA က့ၤနုာ်ဒီး ဘၣ်ကီဘၣ်ခဲလၢထံဖိကီၢ်ဖိဒီးကမျၢၢ် လၢအတၢ်လဲၤထီၣ်လဲၤလီၤမ့ၢ်ဂ့ၤ, အတၢ်ဟးဃုအီၣ်ဃိအီၣ်တၢ်မ့ၢ်ဂ့ၤလီၤ. သုဝဲသ့ၣ်ထံၣ်သဝီဖိမ့ၢ်ဂ့ၤ, အမုၣ်ဂ့ၤအခွါဂ့ၤန့ၣ် စိာ်ဆှၢဝဲဒၣ်ထဲဒၣ် အမၤတံၤမၤသကိးဒီး KTLA လီၤ. ဒ်သိးဒီးပကတဲလဲၣ် ကီၢ်ဆၢဘၣ်ထွဲလၢ ကမါပျီဟီၣ်ကဝီၤဃီန့ၣ်နီၤ. အဃိန့ၣ်ခဲနံၣ်လၢယတဲမး လၢအပူၤကွံာ်န့ၣ် ဘဲဖိန့ၣ် မ့ၢ်လဲၤတၢ်တဘျီဘျီဒီးပယီၤဘၣ်ကးလီၤ လီၢ်ခံမဲာ်ညါ ကပိာ်ကပၤ အခဲအံၤန့ၣ် ဘဲဖိဃ့ၢ်ဒ်သိးဒီး four wheel လီၤ. အဃိန့ၣ် မ့မ့ၢ်လၢသုးက့လွံၢ်တကပၤဒ်န့ၣ် သုဝဲသ့ၣ် အထံသဘျ့အကီၢ်သဘျ့အကီၢ်န့ၢ်လံ. အဃိန့ၣ် KTLA လၢက့ၤဆီဒၣ်တၢ်ဖဲကမိၢ်သွ့တဒူၣ်န့ၣ် ဒ်သိးဒီးဟံးန့ၢ်ဝဲဒၣ် သုးက့လွံၢ်အတၢ်ဘံၣ်တၢ်ဘၢ သုးရ့ၣ် 10 အတၢ်ဘံၣ်တၢ်ဘၢလီၤ. ဘၣ်ဃးလၢ စံးဘီယမုၢ်ကျိၤဝဲၤကွာ်တကပၤ သုးအိၣ်ဖဲန့ၣ်ခံဒ့န့ၣ်န့ၣ် ယတဲလိၤလိၤလီၤ. မ့ၢ်ဘၣ်ကွၢ်လၢဒဝဲၢ်ခံန့ၣ်ကဲဒီး KTLA အိၣ်စ့ၢ်ကီးလီၤ. ဒ်သိးဟံးန့ၢ်ဝဲဒၣ် သုးက့လွံၢ်အတၢ်ဘံၣ်တၢ်ဘၢလီၤ. ကျဲဝဲန့ၣ် သုဝဲသ့ၣ်မ့ၢ်တတြီဘၣ်န့ၣ် ဒုၣ်ဒါနုာ်လီၤမံန့ၢ်န့ၣ် ဘၣ်ဃးလၢတၢ်ခိတၢ်သွဲ ဘၣ်ဃးလၢတၢ်စိာ်တၢ်န့ၣ် အဝဲသ့ၣ်ကဘၣ်ဟ့ၣ်အီၤဒုၣ်ဒါလီၤ. လၢသုဝဲသ့ၣ်တကအီၣ်ဝဲဒၣ် ဆယ်ပြားငါးပြားလီၤ ဒုၣ်ဒါလၢပယီၤတကအီၣ်ဝဲအါတစဲးဖိ. အဃိန့ၣ် သုးက့လွံၢ်သူၣ်ခုသးခုဝဲဒီးနီၤ လၢသုဟံးန့ၢ်ဝဲဒၣ်တၢ်ဘံၣ်တၢ်ဘၢဘၣ်ထွဲလၢမုၢ်ကျိၤဝဲၤကွာ်တကပၤ အဃိဒီးယဒိးန့ၢ်ဘၣ်တၢ်ကစီၣ်လီၤ. ဒီးယဒိးန့ၢ်ဘၣ်တၢ်ကစီၣ်ဒီး ကမျၢၢ်ဟဲစးကွၢ်အံၤလၢသုးက့လွံၢ်အတၢ်အိၣ်သး ကိၢ်ထီၣ်မးလၢာ်ထီၣ်မးခုၣ်ထီၣ်မးမုာ်ထီၣ်လဲၣ်. အဃိဒီးယဒုးသ့ၣ်ညါသုမ့ၢ်တၢ်လၢဒၣ် သုးက့လွံၢ် ဟီၣ်ကဝီၤန့ၣ် တၢ်ဂုၤထီၣ်ပသီထီၣ်လၢမုၢ်ကျိၤဝဲၤကွာ်လီၤ. မ့မ့ၢ်လၢပှၤသုးဖိဒီးအီၣ်ဘၣ်အီဘၣ်ဖှီၣ်ဖှီၣ်ယာ်ယာ်လီၤ. လီၤသးကညီၤလၢပှၤသုးဖိ မ့မ့ၢ်လၢခိၣ်လၢနၢ်ခီန့ၣ် အီၣ်ဘၣ်ဝဲဒၣ် တဘျီန့ၣ်လဲၤစ့ယိၤလၢခံကလးသၢကလး, မ့မ့ၢ်လၢပှၤသုးဖိဒီးဘၣ်ဃုထၢအီၣ်မီၢ်ခံထီလီၤ. အဃိန့ၣ်ဒီး ပကတဲဒ်လဲၣ်န့ၣ် ယဒုးသ့ၣ်ညါလီၤဘၣ် ပှၤလၢအဟဲစးကွၢ်ယၤမ့ၢ်ဂ့ၤ, ဒီးယဃုန့ၢ်တၢ်ကစီၣ်မ့ၢ်ဂ့ၤ, ဘၣ်ထွဲလၢသုးက့လွံၢ်အီၤ တကပၤန့ၣ် တၢ်ဂုၤထီၣ်ပသီထီၣ်လၢမုၢ်ကျိၤဝဲၤကွာ်ဃီ လၢတၢ်ကမိၣ်သွ့ပီချိ မ့မ့ၢ်ကျဲမုၢ်ဖးသူဖိန့ၣ် ပာ်ဝဲတဘျီဘျီ, ဖှဲးထီၣ်ဝဲတဘျီဘျီ, ပာ်ဝဲတဘျီဘျီ, တြီဝဲတဘျီဘျီလီၤ. ကမျၢၢ်န့ၣ်ဘၣ်က့ၤထီၣ်က့ၤလီၤလၢဒၣ်ကစၢၢ်ကလိကျါန့ၣ် မ့ၢ်အံၤဒီးလဲၤဃုပှ့ၤဒီးအံသၣ်မ့ၢ်ဂ့ၤ, မ့ၢ်လဲၤဃုပှ့ၤအီၤကသံၣ်ကသီမ့ၢ်ဂ့ၤ, မ့ၢ်လဲၤတၢ်ဆါဟံၣ်မ့ၢ်ဂ့ၤန့ၣ် ဘၣ်လဲၤလၢကစၢၢ်ကလိကျါ ကျဲမုၢ်ဖးသူဖိန့ၣ် အတြီဝဲတဘျီဘျီ, အပာ်အီၣ်ဒီးဝဲတဘျီဘျီ, အတြီဝဲဒီး တုၤလၢအတြီဝဲလံတဘၣ်သ့ၣ်ညါလီၤ. အဝဲဒၣ် မၤတၢ်ခူသူၣ်လံ, မၤတၢ်နၢ်ပၢၢ်ဒီးဒုၣ်ဒါလံဝဲန့ၣ် တုၤလၢအတြီဝဲတဘျီဘျီန့ၣ် ဘၣ်သ့ၣ်ညါလီၤ လၢအမၤတၢ်နၢ်ပၢၢ်လၢဒီးဒုၣ်ဒါလီၤ. အဃိဒီးတုၤလၢထံဖိကီၢ်ဖိဒီးကမျၢၢ်ကဘၣ်လဲၤဝဲတဘျီန့ၣ် ဘၣ်လဲၤဃ့ကညးဝဲဒၣ်, ဘၣ်လဲၤတီလၢကဒွံကျိာ် ဘၣ်ဘူၣ်ထီၣ်ဘါထီၣ်, ဘူၣ်ထီၣ်ဘါထီၣ်မး တနီၤနီၤမးတပျဲဝဲဘၣ်. လၢမုၢ်ဖးသူန့ၣ် တၢ်တ့ထီၣ်ဘှီထီၣ်လၢ ပယီၤသဝီဖိမ့ၢ်ဂ့ၤ, ကညီသဝီဖိမ့ၢ်ဂ့ၤအဂီၢ်လီၤ. တမ့ၢ်တ့ထီၣ်ဘှီထီၣ်ဝဲလၢသုးအဂီၢ်ဘၣ်. ဝဲဒၣ်လၢစးထီၣ်လၢဒၣ် ပကတဲယဲလဲၣ်ဒီး မဲာ်တမံၤထးဒီးဟးက့ၤဒၣ် ကၠီၤမံသူအကျဲဒၣ်တုၤဒၣ်လၢဒၣ်ထံထၣ်န့ၣ် ဂဲၤန့ၣ် အိၣ်က့ၤ 20, 30 ညါ လဲၤတတီၤဒီးသဝီဖိဘၣ်ဟ့ၣ်အီၤတတီၤ, လဲၤတတီၤဒီးသဝီဖိဘၣ်ဟ့ၣ်တတီၤ, လဲၤတတီၤဒီးသဝီဖိဘၣ်ဟ့ၣ်တတီၤလီၤ. သုဂဲၤတအါတလၢဝဲယဖိ ဒီးခဲအံၤထံဖိကီၢ်ဖိဒီးကမျၢၢ်ဘၣ်ကိၢ်ဘၣ်ဂီၤ လၢနံၣ်လၢကဟဲဒီးကဘၣ်ဟ့ၣ်ဝဲတၢ်ခိတၢ်သွဲ, တၢ်ခိတၢ်သွဲဒီးတမ့ၢ်လၢတကလးလၢၤဘၣ် လၢအကလီၤခိၣ်အဖီခိၣ်လီၤ. ထံဖိကီၢ်ဖိဒီးတနီၤနီၤန့ၣ် ဃုလၢဂီၤအီၣ်လၢဂီၤ ဃုလၢဟါအီၣ်လၢဟါလီၤ. တနီၤနီၤဒုးတၢ်အိၣ်ယဲၢ်တစဲးတမှဲး, တနီၤနီၤဒုးဒီးတအိၣ်ဘၣ်. အဃိန့ၣ် ယအဲၣ်ဒိးတဲဘၣ်ပှၤဟဲစးကွၢ်ဘၣ်ယၤ လၢသုးက့လွံၢ် တၢ်အိၣ်သးဒ်လဲၣ်. ခဲအံၤန့ၣ် သုးက့လွံၢ်လၢတၢ်ဂုၤထီၣ်ပသီထီၣ်ဘၣ်ထွဲလၢဒၣ် မုၢ်ကျိၤဝဲၤကွာ်ဃီတကပၤလီၤ. အဃိန့ၣ် အဝဲသ့ၣ်ဂၤဝဲဃဲဃဲလီၤ. ဘၣ်ယိၣ်လၢသုးခိၣ်အဲၣ်ကွံကမံက့ၤလီၤန့ၣ် ကကဲဒၣ်တၢ်ဂ့ၢ်ကီလၢအပူၤကွံာ် လၢသုးခိၣ်အဲၣ်ကွံက့ၤလီၤဒွဲၣ်အူဝဲဒၣ်ဖီလာ်မၤအမၤန့ၣ် အဃိန့ၣ် အဝဲသ့ၣ်ဂၤဝဲဒၣ်ဃဲဃဲလီၤ. မ့ၢ်နၢ်ဟူလၢ KTLA လၢသုးခိၣ်အဲၣ်ကွံတကပၤမ့ၢ်က့ၤလီၤန့ၣ် လူၤဘျီဝဲလီၤဆီ လူၤဘျီပနၢ်လူၤဘျီဂီၤဖဲအံၤဘၣ်. တလီၤဆီပှၤလူၤဘျီတၢ်မုၢ်လၢ်ဘၣ်. အဃိန့ၣ် အဲၣ်ဒိးဒုးသ့ၣ်ညါသုလီၤ. ကဲတၢ်ဘျုးဒိၣ်မးလီၤ. ဆၢဂ့ၤဆၢဝါပှၤဒိကနၣ်တၢ်ဖိဒီး ဆၢဂ့ၤဆၢဝါစ့ၢ်ကီးပှၤကွၢ်တၢ်ဖိ, မ်သုကဘၣ်မုာ်ထီဘိတက့ၢ်.